Hello အံၤကိးဂၤဒဲး, တနံၤညါအံၤန့ၣ် လါ September ထီၣ်ဝဲဒၣ် 6 သီ 2021 မ့ၢ်ဝဲဒၣ် Monday မုၢ်ဆး, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယအဲၣ်ဒိးဒုးသ့ၣ်ညါဘၣ်ဃးဝဲဒၣ် KNDF လၢအမ့ၢ်ဝဲဒၣ်နီၤ Karenni Defense Force နီၤ, ကရံၣ်နံၣ် အဝဲန့ၣ် သးစၢ်လၢဒုးထီဒါက့ၤဝဲဒၣ်နီၤ ပယီၤသုးမီၤစိရိၤဒီးဝဲ အဝဲသ့ၣ်တဖၣ်န့ၣ်နီၤ တဲဒၣ်လၢကမၤပျီကွံာ်ဝဲဒၣ်နီၤ ဒလၣ်သ့ၣ်တဖၣ်နီၤ, ပှၤလၢဒလၣ်န့ၣ် အကဲဒၣ်ပှၤလၢအယိကဒါဘီမ့ၢ်နီၤ, ပှၤယိကဒါဘီလၢအဟ့ၣ်ပယီၤသုးတၢ်ကစီၣ်ဧါနီၤ, အဟးကွၢ်ဟုၣ်ကွၢ်စူၣ်တၢ်နီၤ, လၢအပူၤကွံာ်တဘျီအံၤပာ်ဖျါပှၤမုၢ်ပှၢ်တဂၤမ့ၢ်ဧါ, အဝဲ မၤဒ်သိးအလဲၤဟ့ၣ်မၤစၢၤတၢ်သ့ၣ်မတၤသ့ၣ် ဒိတၢ်ဂီၤလၢပှၤကျါန့ၣ် ဆှၢန့ၢ်ပယီၤသုးဧါနီၤ, ဟံးန့ၢ်ပှၤမံၤပှၤသးဒံးမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်ပာ်ဖျါထီၣ်ဝဲဒၣ်လၢနီၤ ကမၤပျီကွံာ်ဝဲဒၣ်ပှၤသ့ၣ်တဖၣ်န့ၣ်နီၤ. အဃိသတးန့ၣ် ပကဒိကနၣ်စၢ်ဝဲဒၣ်တၢ်ကစီၣ်နီၤ တဲဝဲဒၣ်ဒ်လဲၣ်နီၤ. ဒီးတၢ်ကစီၣ်လၢအမ့ၢ်ဝဲဒၣ်နီၤ Irrawaddy News ဒၣ်ဝဲပာ်ဖျါထီၣ်ဝဲဒၣ်နီၤ လၢကရံၣ်နံၣ်ကီၢ်စဲၣ်လွဲၢ်ကီၢ်ဒီးဒံၣ်မီၣ်စိၤဖဲန့ၣ်န့ၣ်နီၤ, အဝဲန့ၣ် ပှၤလၢအကဲဒၣ်ဒလၣ်နီၤ, ဒလၣ်န့ၣ်ကဲဒၣ်ပယီၤကျိာ်နီၤ, အနီၢ်ကီၢ်န့ၣ် ဒလၣ်န့ၣ် ဟဲဝဲဒၣ်လၢကီၤလၤသူကျိာ် ဒ်လဲၣ်ဂ့ၤသ့ၣ်နီၤ, ဒလၣ်အခီပညီစံးတၢ်န့ၣ်နီၤ ပှၤလၢအဝဲန့ၣ် အမၤသကိးတၢ်လၢဒုၣ်ဒါဟ့ၣ်ဝဲဒၣ် ကဲဒုၣ်ဒါတၢ်မဲာ်ချံမ့ၢ်နီၤ. အဃိသတးန့ၣ် ဒလၣ်သ့ၣ်တဖၣ်န့ၣ်နီၤ ဟ့ၣ်ဝဲဒၣ်ပယီၤသုးတၢ်ကစီၣ်နီၤ, ဒီးဒုးအိၣ်ထီၣ်ဒၣ်တၢ်ကီတၢ်ခဲနီၤ. အဃိသတးန့ၣ်နီၤ အဝဲသ့ၣ်တဝဲနီၤ လၢအဝဲန့ၣ် KNDF သုးကျိၤ 19 ဒၣ်ဝဲထုးထီၣ်ဝဲဒၣ်လံာ်တဘ့ၣ်လၢဟ့ၣ်ပလီၢ်ဝဲဒၣ်လၢကမၤပျီဝဲဒၣ်နီၤ ဒလၣ်သ့ၣ်တဖၣ်နီၤ. ဒီး KNDF အဝဲန့ၣ် ပှၤဟ့ၣ်တၢ်ကစီၣ်တဝဲနီၤ တဲဒၣ်လၢ ခဲအံၤန့ၣ်နီၤ အဝဲသုးနီၣ်ဂံၢ်သ့ၣ်န့ၣ် အါထီၣ်ဝဲဒၣ်နီၤ, သုးနီၣ်ဂံၢ်သ့ၣ်အါထီၣ်နီၤ, ဒီးလၢတၢ်အိၣ်သးအဖီခိၣ်န့ၣ်နီၤ တဲဒၣ် ဒလၣ်သ့ၣ်တဖၣ်န့ၣ်နီၤ ဟ့ၣ်ဝဲဒၣ်တၢ်ကစီၣ်လၢပယီၤသုးမီၤစိရိၤ ဒ်သိးပှၤဟံး address သ့ၣ်နီၤ, ဒီးပှၤအိၣ်တၢ်လီၢ်တၢ်ကျဲသ့ၣ်. အဃိသတးန့ၣ် ပယီၤသုးမီၤစိရိၤဒီးဟဲဒီးမၤလီၤဖးမၤဖှီၣ်ဖီၣ်အဝဲသ့ၣ်ဒ်န့ၣ်မတၤသ့ၣ်အိၣ်မ့ၢ်နီၤ. အဃိသတးန့ၣ် တဲဒၣ်ဒ်သိးတၢ်ဒ်တဖၣ်သုတကဲထီၣ်အဂီၢ်န့ၣ်နီၤ အဝဲသ့ၣ်ဘၣ်မၤပျီကွံာ်ဝဲဒၣ်ဒလၣ်သ့ၣ်တဖၣ်နီၤ. ဒီးတဲဒၣ်မ့ၢ်နီၤ ကမၤပျီကွံာ်ဝဲဒၣ်ဒလၣ်န့ၣ်နီၤ တဲဒၣ် ဆိကတၢၢ်န့ၣ်မ့ၢ်နီၤ ဆိကတၢၢ်န့ၣ် ကဟ့ၣ်ပလီၢ်ဝဲဒၣ်အီၤနီၤ, ကဟ့ၣ်ပလီၢ်ဝဲဒၣ်အီၤလၢသု တဟ့ၣ်ပယီၤသုးတၢ်ကစီၣ်တဂ့ၤနီၤ, တၢတဘျီနီၤ မ့ၢ်သ့ၣ်ညါ, ခံဘျီတဘျီန့ၣ် ကဟ့ၣ်ပလီၢ်ဝဲဒၣ်ဆူထီၣ်စဲးနီၤ, ဒီးအမ့ၢ်တကနၣ်ဒံးဘၣ်န့ၣ်နီၤ သၢဘျီတဘျီန့ၣ် တၢ်ကဖီၣ်အီၤနီၤ, ဒီးကမၢဝဲဒၣ် ကသိၣ်က့ၤသီက့ၤအီၤ ဒီးကမၢဝဲဒၣ်စဲလီၤဝဲဒၣ်အမံၤနီၤ, လၢအၢၣ်လီၤအီလီၤဝဲဒၣ်လၢအတဟ့ၣ်လၢပယီၤသုးတၢ်ကစီၣ်ဘၣ်နီၤ. ဘၣ်ဆၣ်ဒီးနီၤ တဲဒၣ်လၢ မ့မ့ၢ်ဒၣ်ဒလၣ်တနီၤလၢတအဲၣ်ဒိးမၤသကိးတၢ်ဘၣ် ဒီးမ့ၢ်အဲၣ်ဒိးကဲဒ်လီၤပယီၤသုး အဝဲန့ၣ် အတၢ်မဲာ်ချံအီၤဒ်န့ၣ်နီၤ တဲဒၣ် ဘၣ်သ့ၣ်သ့ၣ်နီၤ ကကဲထီၣ်တၢ်လီၤဘၣ်ယိၣ်တုၤလၢအဝဲသ့ၣ်အသးသမူအဂီၢ်, ဘၣ်ဆၣ်ဒီးတဲဒၣ်လၢတၢ်မၤပျီဝဲဒၣ်ဒလၣ်န့ၣ်နီၤ လၢကမၤကဖီၣ်မၤသံကန့ၣ်တဘျီဃီဒ်န့ၣ်တအိၣ်ဘၣ်, ကလဲၤဝဲဒၣ်နီၤ တပတီၢ်တပတီၢ်ဒၣ်ဝဲနီၤ, အဝဲန့ၣ်ဒၣ်ဝဲနီၤ KNDF ဒၣ်ဝဲဒုးသ့ၣ်ညါဝဲဒၣ်နီၤ. ဒီးဘၣ်ဃးဝဲဒၣ်လၢတၢ်ဂ့ၢ်ဝဲန့ၣ်နီၤ ပယီၤသုးနီၤ အပှၤဟ့ၣ်တၢ်ကစီၣ်လၢအမ့ၢ်ဝဲဒၣ်နီၤ အဝဲန့ၣ် စီၤမဲလိနီၤ ပကိးလၢစီၤမဲလိနီၤ ဖါသူပံၣ်နီၤ မံၤနီၢ်ကီၢ်လၢစီၤမင်းထွန်းဒၣ်ဝဲနီၤ တဲဒၣ်လၢ ပှၤလၢ ပှၤမၤသံအီၤဒီဒူၣ်လၢပှၤကိးဝဲဒၣ်လၢဒလၣ်လၢအတကဲဒလၣ်ဘၣ် အိၣ်တနီၤတဲဒၣ် တနီၤနီၤန့ၣ် အကွၢ်ဝဲဒၣ်တမုာ်ဘၣ်ဒီးလဲၤမၤသံဒီးကိးဝဲဒၣ်လၢဒလၣ်လီၤနီၤ. အဝဲန့ၣ် ပယီၤသုးဒၣ်ဝဲ အပှၤဟ့ၣ်တၢ်ကစီၣ်တဲဒၣ်ဒ်န့ၣ်ဒီးပှၤသံကွၢ်မ့ၢ်နီၤ မ့ၢ်ဒ်န့ၣ်အီၤဒ်န့ၣ်နီၤ ပှၤလၢအဆီၣ်ထွဲဝဲဒၣ်နီၤ ပယီၤသုးမီၤစိရိၤမ့ၢ်ဂ့ၤနီၤ ဒီးပှၤလၢအဆီၣ်ထွဲသုးတဖၣ်န့ၣ်နီၤ သုတၢ်ဒီသဒၢလၢအဝဲသ့ၣ်အဂီၢ်အိၣ်ဧါနီၤ. ဒီးအဝဲစံးဆၢဒၣ်နီၤ တဲဒၣ်လၢ ပဝဲပကဲဒၣ်သုးဒီးပလံးသ့ၣ်တဖၣ်န့ၣ် ပဒီသဒၢဒၣ်ပှၤကမျၢၢ်ခဲလၢာ်လီၤနီၤ. အဃိသတးန့ၣ် လီၤနံၤဘၣ်မနုၤဃိလဲၣ်နီၤ အဝဲသ့ၣ်မၤသံဝဲဒၣ်ကမျၢၢ်ခဲလၢာ်လီၤနီၤ တမ့ၢ်အဒီသဒၢဒၣ်ခဲလၢာ်ဘၣ်. အဃိသတးန့ၣ် ဒလၣ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ပှၤသ့ၣ်တဖၣ်လၢအဝဲန့ၣ် အလီၤပျံၤဒိၣ်မးလၢတၢ်ပၢၢ်ဆၢအဂီၢ်နီၤ လၢဖဲလဲၣ်ဖဲလဲၣ်ဂ့ၤနီၤ ဘၣ်မနုၤဃိလဲၣ် အဝဲသ့ၣ်တဖၣ်န့ၣ်နီၤ တၢ်ဂ့ၢ်လၢအရ့ဒိၣ်သ့ၣ်တဖၣ်န့ၣ် အဝဲသ့ၣ်ဟ့ၣ်ဝဲဒၣ်ပယီၤသုးနီၤ. အဃိသတးန့ၣ်လၢ ပှၤကညီအကျါနာ်က့ ဒလၣ်ကအိၣ်စ့ၢ်လီၤနီၤ. လီၤဆီဒၣ်တၢ်လၢ ပခိၣ်နၢ်တဝဲမၤ NCA တဘျီဝဲန့ၣ်ဝဲ အကဲထီၣ်ဒလၣ်လံဧါ တသ့ၣ်ညါလၢၤဘၣ်နီၤ. အဃိန့ၣ်နီၤ မ့ၢ်ဝဲဒၣ်တၢ်ကစီၣ်တခါနီၤ. ဒီးအဲၣ်ဒိးဒုးသ့ၣ်ညါတၢ်ဆူညါတခါန့ၣ်နီၤ ခဲခဲအံၤန့ၣ်နီၤ တၢ်လံၤဘၣ်သ့ၣ်တဖၣ်န့ၣ် ဘိးဘၣ်သ့ၣ်ညါလီၤဝဲဒၣ်လၢအဝဲသ့ၣ်န့ၣ်နီၤ ထံကီၢ်ဒီဘ့ၣ်နီၤ Afghan ထံကီၢ်ဒီတဘ့ၣ်န့ၣ် အိၣ်ဝဲဒၣ်လၢအဝဲသ့ၣ်အစုဖီလာ်လံနီၤ လၢအဝဲသ့ၣ်မၤ ပျီကွံာ်ဝဲဒၣ် ဒုးအဝဲန့ၣ်စံၣ်ဖျိးကွံာ်ဝဲဒၣ်နီၤ ပှၤလၢအတစးဝဲဒၣ် Taliban သ့ၣ်တဖၣ်လၢအဝဲန့ၣ် Panjshir အဝဲန့ၣ် ကီၢ်ဆၣ်ဖဲန့ၣ်မ့ၢ်နီၤ ကီၢ်ဆၣ်ဖဲန့ၣ် ဘၣ်ဆၣ်ဒီးနီၤ လၢ Afghanistan ပူၤန့ၣ်နီၤ တၢ်ဒုးဒၣ်ဝဲတလီၤပံာ်ဒံးဘၣ် ဘၣ်မနုၤဃိလဲၣ်နီၤ ပှၤလၢအထီဒါဝဲဒၣ်နီၤ Taliban ဒၣ်ဝဲအိၣ်အဃိသတးန့ၣ်နီၤ တၢ်ဒုးတၢ်ယၤကစဲးအိၣ်ဒံးဝဲဒၣ်နီၤ ဒီးတၢ်ဘၣ်ယိၣ်အဂၤန့ၣ် အိၣ်စ့ၢ်ကီးဒၣ်လၢပိာ်မုၣ်သ့ၣ်တဖၣ်နီၤ လီၤဂာ်ဝဲဒၣ်လၢအဝဲသ့ၣ်တၢ်ခွဲးတၢ်ယာ်ကဟါမၢ်လီၤနီၤ ကဘၣ်က့ၤအိၣ်လၢတပၢၤမ့ၢ်တပၢၤခီၣ်ထံးလၢအဝဲန့ၣ် လၢအဝဲန့ၣ် မ့ၢ်ဒ်လဲၣ် ဟံၣ်ပူၤလီၤနီၤ ဟးထီၣ်က့ၤလီၤမၤတၢ်လၢပဒိၣ်တၢ်ခွဲးတၢ်ယာ်သ့ၣ်တအိၣ်အါလၢၤဘၣ်. Okay အဝဲန့ၣ်တခါနီၤ ဒီးအဲၣ်ဒိးဒုးသ့ၣ်ညါဝဲဒၣ်နီၤ လၢခံတခါန့ၣ်နီၤ ခဲအံၤန့ၣ်နီၤ COVID-19 တၢ်ဆါဒၣ်ဝဲနီၤ ရၤလီၤသးန့ၣ်နီၤ အဝဲန့ၣ် တပတုာ်ဒံးဘၣ် တပတုာ်ဒံးဘၣ်ဒီးလီၤဆီဒၣ်တၢ်လၢနီၤ Delta variant တခါအံၤန့ၣ်နီၤ ပှၤဒိးန့ၢ်ဘၣ်ကျါန့ၣ် ပှၤဖိသၣ်ပာ်စ့ၢ်ကီးဝဲဒၣ်အါမးနီၤ ဒီးလီၤဆီဒၣ်တၢ် Vietnam ထံကီၢ်လၢတၢ်ဆူးတၢ်ဆါလီၤသီသီခီၣ်ထံးခါန့ၣ်နီၤ ထံကီၢ်တဘ့ၣ်ဝဲအံၤန့ၣ် အမံၤဒိၣ်ဝဲဒၣ်လၢနီၤ zero case နီၤ ပှၤဘၣ်ဝဲဒၣ် အဝဲန့ၣ် COVID-19 တအိၣ်ဘၣ်နီၤ ဒ်သိးအဝဲသ့ၣ်ကၢၤဃာ်ဝဲဒၣ်န့ၢ်ဒံးဒံးဘၣ် ဘၣ်ဆၣ်ဒီးစးထီၣ်လၢလါအ့ဖြ့ၣ်ဘီဒ်န့ၣ် လၢလီၢ်ခံအီၤဒ်န့ၣ်နီၤ အၢထီၣ်အၢထီၣ်ဒၣ်ရူၢ်နီၤ အဃိသတးန့ၣ် ပှၤဘၣ်ဝဲဒၣ် COVID-19 အိၣ်အါမးလၢအဝဲန့ၣ် Vietnam ခဲအံၤန့ၣ် အဝဲသ့ၣ်မၤဒၣ် lockdown နီၤ မၤဒၣ် lockdown ဘျီဒ်န့ၣ်နီၤ ပလံးသုးသ့ၣ်တဖၣ်အိၣ်ခိးဒၣ်ပှဲၤကျဲမုၢ်ခိၣ်အဃိန့ၣ် အဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သုတၢ်ကစီၣ်ဝဲအံၤန့ၣ် အဝဲအံၤန့ၣ်မ့ၢ်ဝဲဒၣ် Vietnam အဝ့ၢ်ခိၣ် Ho Chi Minh နီၤ Ho Chi Minh န့ၣ်ကဲဒၣ်နီၤ Vietnam အဝ့ၢ်ခိၣ်ဒီး တၢ်အိၣ်သးလၢ Ho Chi Minh န့ၣ် မၤသးဒ်လဲၣ်နီၤ ပှၤ Vietnam သးပှၢ်လၢအမံၤမ့ၢ်အတၢ်လၢအအိၣ်ဝဲဒၣ်လၢ California နီၤ တဲဒၣ်လၢနီၤ သးမ့ၢ်နၢ်ဟူ phone သီၣ်န့ၣ်နီၤ လီၤဂာ်မးလၢအဝဲန့ၣ် သးကဒိးန့ၢ်ဘၣ်တၢ်ကစီၣ်အအၢအသီလၢသးဟံၣ်ဖိဃီဖိကသံလီၤနီၤ တဲဒၣ်တဂၤဂၤနီၤ ဘၣ်မနုၤဃိလဲၣ်နီၤ တဲဒၣ်လၢတၢ်ဆူးတၢ်ဆါတတြိၣ်လီၤဝဲအံၤန့ၣ် အဝဲဒၣ်ဝဲအဟံၣ်ဖိဃီဖိလၢအအိၣ်ဝဲဒၣ်လၢ Vietnam န့ၣ် သံဝဲဒၣ်ခဲလၢာ်လွံၢ်ဂၤနီၤ အဃိသတးန့ၣ် လီၤဂာ်ဒ်တၢ်မံမီၢ်အၢပျီၢ်သီလၢအဝဲအဂီၢ်နီၤ ဒီးလီၤဆီဒၣ်တၢ် Vietnam အဝ့ၢ်ခိၣ်လၢအမ့ၢ်ဝဲဒၣ် Ho Chi Minh City ဒၣ်ဝဲ လၢအမ့ၢ်ဝဲဒၣ်နီၤ ဝ့ၢ်လၢအဒိၣ်ကတၢၢ်တဖျၢၣ်နီၤ လၢပှၤ population န့ၣ် အိၣ်ဝဲဒၣ်ခွံကကွဲၢ်နီၤ ပှၤအိၣ်ဝဲဒၣ်ခွံကကွဲၢ်လၢအဝဲန့ၣ် ဝ့ၢ်ဝဲန့ၣ်အပူၤဒီး ဝ့ၢ်ဝဲအံၤန့ၣ်နီၤ ညီနုၢ်န့ၣ်နီၤ ပှၤလဲၤထီၣ်က့ၤလီၤမုၢ်ဆါဆဲးလၢမုၢ်နၤ 24 နၣ်ရံၣ်နီၤ တပတုာ်ဘၣ် ဘၣ်ဆၣ်ဒီးနီၤ ခဲအံၤန့ၣ် ကျဲမုၢ်ကျဲဘိသ့ၣ်တဖၣ်အဖီခိၣ်န့ၣ်နီၤ နတထံၣ်မးလၢပှၤဟးထီၣ်က့ၤလီၤကြီဘၣ်နီၤ ဒီးအဝဲန့ၣ် လၢ တၢ်ဆါဟံၣ်ဆါဒၢသ့ၣ်တဖၣ်စ့ၢ်ကီးနီၤ ပှၤထီၣ်ဝဲဒၣ်တၢ်ဆါဟံၣ်သ့ၣ်တဖၣ်လၢ COVID-19 အဃိန့ၣ် အါမးနီၤ ကသံၣ်သရၣ်မုၣ်တဂၤန့ၣ် တဲဒၣ်အဝဲမၤတၢ် 24 နၣ်ရံၣ်ဘျီန့ၣ်နီၤ အမံက့ၤမးတန့ၢ်မံတဘၣ်လီၢ်ဘၣ်စးလၢၤဘၣ်နီၤ ဘၣ်ဒိဘၣ်ထံးဝဲဒၣ်တၢ်မံမ့ၢ်နီၤ ဒီးတဲဒၣ်စးထီၣ်လၢလါအ့ဖြ့ၣ် 27 သီလံၤလံၤန့ၣ်နီၤ အဝဲန့ၣ်တၢ်ဆါဝဲအံၤန့ၣ်နီၤ အဝဲန့ၣ် ရၤလီၤသးဒီးအါထီၣ်ဝဲဒၣ်ကွ့ၢ်ကွ့ၢ်နီၤ ဒီးလၢဖဲန့ၣ်န့ၣ်နီၤ ပှၤသံအိၣ်ဒၣ် 35 ဂၤလီၤနီၤ သံအိၣ်ဒၣ် 35 ဂၤ ဒီးထံကီၢ်ဒီဘ့ၣ်န့ၣ် ပှၤဘၣ်န့ၣ်အိၣ်ဒၣ် 4000 လီၤနီၤ ဘၣ်ဆၣ်ဒီးနီၤ ခဲခဲအံၤန့ၣ်နီၤ ပှၤသံအါဒိၣ်န့ၢ်ဒံးဝဲဒၣ် 13000 နီၤ ဒီး case number န့ၣ်နီၤ အိၣ်ဝဲဒၣ်နီၤ 520,000 ညါနီၤ 520,000 ညါ ပှၤသံန့ၣ်ထီၣ်ဘးဝဲဒၣ် 13000 နီၤ အဃိသတးန့ၣ် ပှၤမ့ၢ်တဲလၢတၢ်ဆါဝဲအံၤ တမ့ၢ်အမ့ၢ်ဘၣ် မ့ၢ်မ့ၢ် တၢ်ဆါဝဲအံၤန့ၣ် အမ့ၢ်လီၤ ဘၣ်မနုၤဃိလဲၣ် မ့တမ့ၢ်န့ၣ် ပှၤလဲၤသံဒီဒူၣ်ဒီထၢလၢတၢ်ဆါအံၤန့ၣ် ကသ့လၢကျဲဒ်လဲၣ်မ့ၢ်နီၤ ဒီးအဝဲန့ၣ် ပှၤလၢအသံဝဲဒၣ်နီၤ 80% န့ၣ် မ့ၢ်ဝဲဒၣ်လၢ Ho Chi Minh City နီၤ Ho Chi Minh City န့ၣ်နီၤ 80% နီၤ ပှၤသံန့ၣ်လၢ COVID-19 လၢအဝဲန့ၣ် Vietnam ထံကီၢ်ဒီဘ့ၣ်န့ၣ် 80% န့ၣ်နီၤ မ့ၢ်ဝဲဒၣ်လၢ Ho Chi Minh နီၤ ဒီးတၢ်ဂၤလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တမံၤန့ၣ်နီၤ တဲဝဲဒၣ်အဝဲန့ၣ်တၢ်အီၣ်တၢ်အီ အဝဲန့ၣ် အဝဲန့ၣ် တဒိးန့ၢ်ဘၣ်တၢ်အီၣ်တၢ်အီလၢလၢပှဲၤပှဲၤဘၣ်နီၤ lockdown န့ၣ်နီၤ ကတုၤဝဲဒၣ်လၢ September 15 သီညါနီၤ September 15 သီညါနီၤ အဝဲအံၤန့ၣ်မ့ၢ်ဝဲဒၣ် Vietnam အကိတိာ်အသီတဂၤနီၤ အကိတိာ်အသီတဂၤဒၣ်ဝဲနီၤ တဲဝဲဒၣ်လၢနီၤ lockdown န့ၣ် ကတုၤဝဲဒၣ်လၢနီၤ အဝဲန့ၣ် September 15 သီဒီးခဲခဲအံၤန့ၣ်နီၤ တဲဒၣ်လၢ Ho Chi Minh ဝ့ၢ်န့ၣ်နီၤ ပှၤတနီၤနီၤန့ၣ်နီၤ တၢ်အီၣ်တၢ်အီ အဝဲသ့ၣ်လဲၤပှ့ၤတၢ်သ့ၣ်မတၤသ့ၣ်တသ့ဘၣ်နီၤ အဃိသတးန့ၣ် တၢ်အီၣ်တၢ်အီတအိၣ်လၢပှဲၤဘၣ်နီၤ တနီၤနီၤန့ၣ် ထံသ့ၣ်မတၤသ့ၣ်မးတအိၣ်ဘၣ်နီၤ အဃိသတးန့ၣ်နီၤ မ့ၢ်ဝဲဒၣ်နီၤ တၢ်အိၣ်သးလၢ Vietnam နီၤ အဃိန့ၣ် ပဆိကမိၣ်သးလၢတၢ်ဆါဝဲအံၤလီၤမးလံ ပကဟးထီၣ်က့ၤလီၤ ဒီးခဲအံၤအမဲရကၤဒၣ်လဲာ် ကီၢ်ယူရပၤတဲဒၣ်နီၤ ပပျဲနုာ်အမဲရကၤတဘူၣ်ဘၣ်နီၤ လၢအမဲရကၤစ့ၢ်ကီးနီၤ ပှၤသံဒီဒူၣ်ဒီထၢနီၤ ပတ pay attention ဘၣ်နာ်က့သ့ၣ်နီၤ အဝဲန့ၣ်ပှၤဘၣ်ဝဲဒၣ် COVID-19 လၢအကဲဒၣ် Delta variant ဝဲ အိၣ်ဒီဒူၣ်ဒီးပှၤသံအါမး တုၤဒၣ်လဲာ်လၢ ကီၢ်ယူရပၤထံကီၢ်တဲဒၣ်နီၤ Sorry America နီၤ, ဟဲအိၣ်ကိးပှၤဒ်တဂ့ၤနီၤ, ပတသးလီလၢသုဟဲကၠီၣ်ဝဲဒၣ်နီၤ COVID-19 တၢ်ဆါဃၣ်ဘၣ်နီၤ. အဃိန့ၣ် အဝဲအံၤန့ၣ် မ့ၢ်ဝဲဒၣ်တနံၤညါအံၤ တၢ်ကစီၣ်လၢအမုာ်ဧါ တသ့ၣ်ညါဘၣ်နီၤ, တၢ်ကစီၣ်သ့ၣ်တဖၣ်လၢသုဂီၢ်နီၤ. ပှၤကညီကျိာ်တခါအံၤဖးတသ့ဘၣ်န့ၣ်, အဝဲပှၤကညီ font တခါအံၤနီၤ တဘျီခီန့ၣ် ကဲတၢ်ကီ နကွၢ်စးတခါအံၤဖးသ့နီၤ, တခါအံၤန့ၣ် ဖးဂ့ၤတသ့လၢၤဒီး တခါအံၤန့ၣ် ပယီၤကျိာ်ဧါ, ပယီၤကျိာ်နီၤ, နကဲအ format ခါန့ၣ် အဘၣ်မတၤလဲၣ်တသ့ၣ်ညါဘၣ်. Okay နီၤ, တၢ်ဘျုးဒိၣ်မးကိးဂၤဒဲး. ဒီးလၢခံကတၢၢ်န့ၣ်နီၤ ကဒုးကနၣ်န့ၢ်သုတၢ်သးဝံၣ် ပှၤတဲဒၣ်လၢယကနၣ်ထဲပှၤသးပှၢ်တၢ်သးဝံၣ်အဃိန့ၣ် ကဒုးကနၣ်သုပှၤသးစၢ်တၢ်သးဝံၣ်တဖုန့ၣ် အိၣ်ခိးဒုးကနၣ်ဝဲဒၣ်ဆူညါခါန့ၣ် ကဲဒၣ်တၢ်သးဝံၣ်မုာ်လီၤမ့ၢ်နီၤ. ဟ့ၣ်သးဘျုးကိးဂၤဒဲး, ဟ့ၣ်ဂံၢ်ဘါလၢ thumbs up, subscribe လၢ channel ဖီလာ်, ကွဲးလီၤစ့ၢ်ကီး comment န့ၣ်တက့ၢ်.